လၢ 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 ဝဲ ဝဲနီၢ်ကၠိလံ, အိၣ်ဖးန့ၣ်, လၢန့ၣ် လၢန့ၣ် လၢန့ၣ်, ခဲအံၤ ခဲအံၤ ပပျးပြၢစ့ဖဲး, ပပျးပြၢ, အိၣ်ဖးန့ၣ်လီၤ, အိၣ်ဖးန့ၣ်လီၤအံၤ, အဒိလဲၤလူၤ တတူၢ်လိာ်တၢ်ဂီၤမူဒၢဒံးဘၣ်ဝဲ, အတူၢ်ဝဲ, ပျးပြၢလံ, ဖးန့ၣ်လီၤ စ့ဖဲးအံၤ, ခဲ ခါဆူမဲာ်ညါန့ၣ် ပကလဲၤနုာ်လီၤ ဝဲဆၢပယၤစ့မး, ဖးန့ၣ်လီၤအံၤ ပှၤဂၤထိပြီ, အိၣ်ပလိာ်ထါအံၤ, တၢ်န့ၣ်အိၣ်ဝဲဒၣ်, အိၣ်ဝဲဒၣ် တကိးဘၣ်လၢၤဘၣ်, လ့လ့ပှၤဂၤအံၤ, ကဲသး, အပာ်ခူသူၣ်အစ့ဖဲးမး, ပာ်ခူသူၣ်ဝဲလၢကိာ်ပူၤ အိၣ်ဝဲဒၣ်ဝါဖဲး, လ့လ့ကွၢ်လၢယၤ လ့ယၤ, ဝ့ၢ်ဖးန့ၣ် မၤထီၣ်စ့ဖဲးသု, ရီၣ်ထးစ့ဖဲး, ဝ့ၢ်ရီၣ်ထးစ့ဖဲး, ရီၣ်ထးစ့ဖဲး, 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 ကွၢ်လံဂၤဒ်, တစဲးဖဲ တစဲးဖဲ ဒီဒူၣ်ယၤ, ယၤဒ်ဖးန့ၣ်, ကွၢ်သီၣ်ဝ့ၢ်စဲးဖဲ စဲးဖဲ ဝံၤ ဝံၤ ဝံၤ, ဝ့ၢ်ဖးန့ၣ်လီၤ ပကလဲၤထိ ပကလဲၤထိဝဲဆၢပယၤစ့, ဂီၢ်နမး ဂီၢ်နမး, ဂီၢ်နမး, ဝံၤ, စ့ဖဲးဖးန့ၣ်လီၤ, ဝံၤ, အိၣ်စ့, လၢန့ၣ် လၢန့ၣ်ဝဲန့ၣ်မး ဖးန့ၣ်လီၤ အခးဘီလိ, လၢအခးဘီလိန့ၣ်, တၢ်ဂၤန့ၣ်ဖးန့ၣ်လီၤ, တၢ်ဘၣ်မ့ၢ်ယဲလဲၣ်, ထွံၣ်ကွၢ်ဖးန့ၣ်လီၤန့ၣ်, ဘျ့သးအိၣ်ထွံၣ်ဒုလီၤ, ကဲ ယအီလၢထံဝံၤလံ, အတနီၤယၤဒ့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 , ထံချံတံၢ်လီၤ, တနီၤဖးန့ၣ်လီၤအံၤ, ဝဲလၢဖီၣ်ဖိတဂၢၢ်ယဲဒီး ဝဲဝဲဖးန့ၣ်လီၤနီၤ, ဖးန့ၣ် ဖးန့ၣ်, ဖးန့ၣ်, တကိးဝ့ၢ်ချၢခံဝါဆၣ်, ဝါဝါဆၣ်, ကွၢ်နီၢ်ခိဒုးဝါယဲ, တကိးလံ, လံ, ပှၤဖီၣ်ဖိစုတဝဲလဲၣ်လဲၣ်, န့ၣ် ဝ့ၢ်ဃိလီၤကျိအံၤ တၢ်တအိၣ်ဘၣ်, က့ၤလီၤ, က့ၤလီၤ, က့ၤလီၤ.